မဆါအံၤ ဇန်နဝါလါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် တၢ်လဲၤကီၢ်စဲၣ် ကၠဲးထိၣ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 31 သီ ဟါခီ 4 နၣ်ရံၣ် 7 မံးနံး ဆၢကတီၢ် သုးမီၤစိရိၤပှၤသုးဖိခီၣ်ဒၣ်လံ လၢပၣ်ပ့ၤတၢ်သးခိၣ်တၢ်လီၢ်ကဝီၤန့ၣ် KRF အပှၤသုးဖိ KNLA ပှၤသုးဖိ PDF သုးရ့ၣ် 7805 ပာ်ဖှိၣ်ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးနးနးတဂၤန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ်ဒီး ပကိကီၢ်ဒိၣ်အဆၢ အိၣ်ဆံၣ်ပ့ၣ် ပဒၣ် တၢ်ကိၣ်အကျဲတခီပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် ဇန်နဝါလါထီၣ် 1 သီအနံၤ စးထီၣ်တၢ်ဒုးအီၤလံန့ၣ် ပသ့ၣ်ညါဘၣ်န့ၣ်လီၤ. ပဒၣ်ကီၢ်ဆၣ်လီၢ်ကဝီၤ ကိးညါပူၤ မသိၣ်အသဝီတခီပၤ တၢ်ဒုးကဲထီၣ်ဒီး ငါးမျက်နှာဃိာ်တခီပၤဒီး ကၠိကိအသဝီကစၢၢ်အဖီခိၣ် ကၠီလ့ၣ်နၢဟီအကပၤ ထၢနီၣ်မုၢ်ဃိာ် တၢ်လုၢ်ခိၣ်ဖီခိၣ်န့ၣ် သုးမီၤစိရိၤပှၤသုးဖိထီတဃာ်ကျိဖးဒိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ပဒၣ်တၢ်ကိၣ်အကျဲတခီပၤသနာ်က့ သုးမီၤစိရိၤပှၤသုးဖိခီၣ်ဃုသူရၤသ့ၣ်တဖၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးဖဲပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် အ့မၠါသးယါအဝ့ၢ်န့ၣ် ဇန်နဝါလါအတီၢ်ပူၤ PDF ပှၤသုးဖိသ့ၣ်တဖၣ်ကဒုးဝဲန့ၣ် တၢ်ကစီၣ်ဃုထီၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်လၢဖဲယိၤမးအဆၢ တၢ်လီၢ်ကဝီၤသ့ၣ်တဖၣ်န့ၣ် ဒီတဃာ်ဝဲအမ့ၣ်ပိၢ်သ့ၣ်တဖၣ်အိၣ်အါမးဒီး လီၢ်ကဝီၤဒူဖိသဝီဖိသ့ၣ်တဖၣ်ကလဲၤကက့ၤန့ၣ် တၢ်ကီတၢ်ခဲအိၣ်လၢအဂီၢ်န့ၣ်လီၤ. အ့မၠါသးယါအဝ့ၢ်န့ၣ် သုးမီၤစိရိၤတၢ်မဲာ်ချံအခိၣ်ဝဲနးတီခိၣ်ရိၣ်မဲဝဲတၢ်မဲာ်ချံချဲးကစ့ၣ်အိၣ်အဂၤ 60 ဒီး အဝဲသ့ၣ်သနာ်က့ ကဒုးဝဲ PDF ပှၤသုးဖိသ့ၣ်တဖၣ်အဃိ အဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်အတၢ်ပာ်ဖှိၣ်တဂၤလံလၢ အရ့ဒိၣ်သ့ၣ်တဖၣ်ဒီးတၢ်ပီးတၢ်လီအလုၢ်အပှ့ၤအိၣ်သ့ၣ်တဖၣ် အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် မ့ၢ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 29 သီ ခီ 8 နၣ်ရံၣ်ဆၢကတီၢ် လၢ်သးအသဝီ ဖယါကီၢ်အကပၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် မ့ၢ်ပကဖအပှၤသုးဖိလဲၤခးဝဲဒၣ်လၢ 40 မမ ခံဝီအိၣ်န့ၣ်လီၤ. ဒိၣ်ဘျီကၠံအသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် လဲၤခးဝဲလၢ 80 မမ ခံဖျၢၣ်အိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ်သီ 30 နံၤ လၢ်သးအသဝီ သုးမီၤစိရိၤပှၤသုးဖိ အိၣ်တၢ်လီၢ်ကဝီၤန့ၣ် မ့ၢ်ပကဖအပှၤသုးဖိသ့ၣ်တဖၣ်လၢသီတဝီဝးနုာ်ဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. ဒံၣ်စ့ဘၢၣ်လါထီၣ် 31 သီ ခီ 9 နၣ်ရံၣ်ဆၢကတီၢ် လၢ်သးအသဝီ သုးမီၤစိရိၤပှၤသုးဖိ အိၣ်တၢ်လီၢ်ကဝီၤန့ၣ် မ့ၢ်ပကဖအပှၤသုးဖိလဲၤတ့ၢ်လီၤဝဲမ့ၣ်ပိၢ်လၢ drone တဝီဒီး ဂီၤခီအနၣ်ရံၣ် 10 မံးနံး 30 ဆၢကတီၢ် လဲၤခးဝဲလၢ 60 မမ ကျိဖးဒိၣ်ခံဝီအိၣ်ဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၢဘလူးကီၢ်ဆၣ် ယမန့ၣ်အသဝီ သုးမီၤစိရိၤပှၤသုးဖိသုးတၢ်လီၢ်ကဝီၤန့ၣ် ဇန်နဝါလါထီၣ် 2 သီ ဟါခီ 5 နၣ်ရံၣ်ဆၢကတီၢ် ကၢဘလူးကီၢ်ရ့ၣ် drone ပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသုးတၢ်လီၢ်ကဝီၤ မ့ၣ်အူအီၣ်ခဲလၢာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် အမရပူရကီၢ်ဆၣ် မံငဲၢ်အဝ့ၢ် မၠိမးကဝီၤ အဖုကရၢ 1 ကဝီၤ 13 ကဝီၤသးပှၢ် စီန့ၣ်ထွန်းန့ၣ် ဇန်နဝါလါထီၣ် 1 သီ ဟါခီ 6 နၣ်ရံၣ် မံးနံး 10 ဆၢကတီၢ် လဲၤထဲကျိၣ်ထဲစ့လၢ ဝၤဆါသ့တၢ်လီၢ်ကဝီၤဆၢကတီၢ်န့ၣ် PDF ပှၤသုးဖိတၢ်ခးသံကွံာ်အီၤအိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် တၢ်သးကီၢ်ဆၣ် တၢ်ကိအသဝီအကပၤ လံာ်မဆါ ဇန်နဝါလါထီၣ် 3 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢလ့ၤဒံအိၣ်န့ၣ်လီၤ. မါဒလ့ကီၢ်ဒိၣ် သဘ့ကၠ့ကီၢ်ဆၣ် ချောင်းကြီးအသဝီန့ၣ် ဇန်နဝါလါထီၣ် 2 သီ မုၢ်နၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီး လီၢ်ကဝီၤဝးအတၢ်ဖိသံကွံာ်ခံဂၤ ဘၣ်ဒိဘၣ်ထံး 16 ဂၤအိၣ်န့ၣ်လီၤ. လီၢ်ကဝီၤဝးအတၢ်ဖိအဟံၣ် 23 ဖျၢၣ် ဘၣ်ဒိဟးဂီၤကွံာ်ဒီး မံသးအရူ နး ဝၤဘါအီၤတၢ်လီၢ်ကဝီၤ ဝၤမၤစၢၤတၢ် မံတၢ်စၢယ့ၣ်အရူ ဒီးပရဟံၣ်တၢ်အသိလ့ၣ်ယဲၢ်စိ ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့အဝ့ၢ် လီၢ်ကဝီၤကီၢ်ဒိၣ်သုးလီၢ်ခၢၣ်သး နီၢ်အကိညါပူၤ လဲၤဆှၢန့ၢ်ဝဲဒၣ်သိလ့ၣ် ဖဲဒံၣ်စ့ဘၢၣ်လါထီၣ် 31 သီ မုၢ်ဃ့ၢ်လီၤအဆၢကတီၢ် ပၠီဝဲၢ်ကီၢ်ဆၣ် အၡၣ်ကျဲမုၢ်ဖးဒိၣ်အဖီခိၣ် မၢဒါ 262 တခီပၤ ဟဲက့ၤလီၤဝဲ ကက့ၤထီၣ်ဝဲလၢမကွ့ အဝ့ၢ် သုးရ့ၣ် 121 သုးတၢ်လီၢ်ကဝီၤ သုးခိၣ်ယီၤဒိၣ် ဝင်းဇော်ဦး ဒီး သုးအတၢ်မဲာ်ချံ မံနၢ်ဝင်း ခံဂၤန့ၣ် နမကီၢ်ဆၣ် PDF ပှၤသုးဖိသ့ၣ်တဖၣ် အတၢ်ဖီၣ်န့ၢ်အီၤဒီး လံာ်လဲၢ်သ့ၣ်တဖၣ်ဒီး ဇန်နဝါလါထီၣ် 1 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်ဒီးအမ့ၢ်ဆၢကတီၢ်န့ၣ် အဝဲသ့ၣ်ထီၣ်တဃ့ၢ်အဃိ ဘၣ်တၢ်လူၤခးသံကွံာ်အီၤ ဖဲမုၢ်နၤခီ 8 နၣ်ရံၣ်ဆၢကတီၢ် သံကွံာ်ခံဂၤစဲးလၢအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တဟါလီၤတၢ်ဘျုး.